Hello, hello ကိးဂၤဒဲးနီၤ, တနံၤညါအံၤန့ၣ် လါ February 22 သီ 2022 နီၤ, 2222 မ့ၢ်ဝဲဒၣ် Tuesday မုၢ်ယူာ်ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. Okay, ဒီးခဲအံၤန့ၣ် ပကလဲၤဝဲဒၣ်လၢ fun news နီၤ, ဒီးအဆိကတၢၢ်န့ၣ် တချုးလၢကပာ်ဖျါထီၣ်ဝဲဒၣ်သုလၢ sorry, excuse me, တနံၤညါအံၤန့ၣ်နီၤ ပယီၤသုးတဝဲန့ၣ်နီၤ လဲၤဖီၣ်ဝဲဒၣ်နီၤ ကီၢ်ပယီၤအလါမဲာ်သ့သ့မ့ၢ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ လဲၤဖီၣ်ပှၤသ့ၣ်န့ၣ် လဲၤဝဲဒၣ်လၢတၢ်ခံးတၢ်နၤကန့ၣ်သ့ၣ်နီၤ, မ့ၢ်ဝံၤန့ၣ်နီၤ လဲၤဒိးတကျီၢ်ပှၤတြဲၤနီၤ, ပှၤမ့ၢ်တအိးထီၣ်ဘၣ်သ့ၣ်န့ၣ်နီၤ အဝဲသ့ၣ်တဖၣ်န့ၣ် မၤလီၤပှီၢ်ဝဲသ့ၣ်မတၤသ့ၣ်နီၤ, အဃိသတးန့ၣ် အဆိကတၢၢ်န့ၣ် ယကပျးန့ၢ်ဝဲဒၣ်သုလၢ video clip မ့ၢ်နီၤ. ကိုတို့က ဘယ်ဌာနကလဲ ဘာအတွက်လာတာလဲ မဟုတ်ဘူး မဟုတ်ဘူး ယူနီဖောင်းနဲ့လာတယ်ဆိုရင် ကျမပြောချင်တာက အကိုတို့က ဒီလောက်အော် မဟုတ်ဘူး ဒီလောက်အော်ဟစ် မဟုတ်ဘူး ကျမပြောနားထောင် ဒီလောက်အော်ဟစ်ပြီးတော့ ကျမအိမ်ကို ဒီလောက်အော်ဟစ်ပြီးတော့ လာနေလို့ ကျမပြောတာပါနော် မေးတာ ဟမ် မဟုတ်ဘူးလေ တကယ်ဆိုလို့ရှိရင် ခင်ဗျားတို့က အခု ရာဇဝတ်မှုကျူးလွန်သလိုပဲ အိမ်ရှေ့ကနေပဲ ဒီလောက်တံခါးကို အဲ့လောက်ထိ ဝုန်းဆိုက်နေအောင်တဲတော့ ကျမဘယ်လိုလုပ်ရမလဲ ဒါ ခုနကအကိုပြောတာကျ အဲ့လိုပုံစံမျိုးမဟုတ်ဘူးလေ ဟုတ်တယ် မဟုတ်ဘူး ကျွန်တော်ပြောပြမယ် ဧည့်စာရင်းလာစစ်တယ်ဆိုရင်လေ အကိုတို့က ယဉ်ကျေးနဲ့ ညီမရေ အိမ်ထဲမှာဘယ်သူရှိလဲ ဟုတ်လားမဟုတ်ဘူးလား ဘယ်သူရှိလဲ ပကွဲးဝဲအဃိဒ်န့ၣ်လီၤ. ကျမဥက္ကဋ္ဌကိုခဏပြပေးပါ 2022 မဟုတ် အုပ်ချုပ်သူ မက်လေးချွတ်ပေးပါဦး ပကွဲးဝဲဒ် မဟုတ်ဘူး မက်ချွတ်ပေးအောင် သမီးက ဧည့်စာရင်းတိုင်တာ ဒီကဥက္ကဋ္ဌကို သမီးသိလို့ပါနော် ရပ်ကွက်လူကြီး နကွၢ်စၢ်နီၤ အဝဲသ့ၣ်တဖၣ်န့ၣ်လီၤ တလီၤဆီန့ၢ်တမျိာ်တမျာ်ဘၣ်နီၤ, တပာ်လံာ်ပာ်ကဲဝဲဒၣ် ပကတဲတၢ်လဲၣ် ပှၤကမျၢၢ်နီၤ အ right သ့ၣ်နီၤ နီတမံၤဘၣ်နီၤ, တၢ်ဘံၣ်တၢ်ဘၢမနုၤမးတအိၣ်ဘၣ်, နအိၣ်လၢနကစၢ်ဟံၣ်ကစၢ်ဃီသ့ၣ်တၢ်လဲၣ်န့ၣ် တၢ်ဘံၣ်တၢ်ဘၢတအိၣ်ဘၣ်နီၤ, အဃိသတးန့ၣ် ပှၤလၢအတဲဒၣ်လၢနီၤ သုထးခိၣ်သီးလၢဒုးတၢ်ဒုးတၢ်ဒီး နမ့ၢ်တဒုးဒၣ်လဲာ်န့ၣ် ပှၤကဟဲမၤနၤကဲအံၤလီၤ နဆိကမိၣ်စၢ်ဝဲမး, အဃိသတးန့ၣ်နီၤ နကဟံးထီၣ်ဃဲးဒီးနကကျီဧါ မ့တမ့ၢ်ဒီး နကိၢ်ခိးဒီး ပှၤကဟဲတွံၢ်လီၤနၤဒ်အံၤနီၤ. ဒီး ရပ်ကွက်လူကြီးရုံးကို သမီးကသိလို့ပါရှင့်နော် အဲ့ဒါကြောင့်မလို့ပါ မဟုတ်ဘူး အကိုတို့ ဧည့်စာရင်းစစ်တာကို ခုန သင်းရဲ့ဒီတံခါးကို ဘာလို့အဲ့လောက်ထိခေါက်တာလဲလို့ သင်းအဲ့ဒါလေးမသိလို့ အကို မဟုတ် ကျွန်တော်တို့က အကိုအိပ်ချိန်မဟုတ်သေးဘူးလေ ဒီချိန်က နိုးပါတယ်ရှင့် ဟမ် ကဲ ကဲ ဟုတ်ပြီ ဟုတ်ပြီ အမ အဲ့ဒါပြောဖို့ ဟို အချိန်လည်းမဟုတ်ဘူး။ ကျွန်တော် ဧည့်စာရင်းစစ်ချင်တယ် အမ ပေးစစ်ပါ ကျွန်တော်လည်း ဟုတ်ကဲ့ပါ ပေးစစ်ပါမယ်နော် ပူပေါင်းပါမယ်နော် ဟုတ်ကဲ့ အခုလောလောဆယ် မဟုတ် ခဏ ခဏလေးနော် ဟုတ် ဖွင့်ပေးမယ် ဟုတ်ကဲ့ပါ တံခါးတစ်ချက်ဖွင့်မယ်နော် ဟုတ် အမေ ဟိုမှာပေး မအီထီၣ် ဧည့်စာရင်းစာရွက်ပေးလာခဲ့ ယူလာခဲ့ ဧည့်စာရင်းစာရွက်ယူလာမယ် ဦးက ကိုတို့က ဘာလဲ တံခါးကြီးကို ရိုက်ဖွင့်ပြီး ဘာမှန်းလည်းမသိဘူး အော်လည်းမအော်ဘဲနဲ့ ဘာလဲ ဘာလဲဆိုတော့ နော် အကိုတို့က မဟုတ်ဘူးလေ လူရှိတယ်ကွာ ကျွန်တော်ပြောတာ ခေါ် မသင်းသင်းအိမ်ဆိုလည်း သင်းသင်းလား ဒါဘယ်သူ့အိမ်လဲ ခေါ်လို့ရတယ်နော် အရမ်းကြီးအော်ဟစ် ကိုရိုက်ဖွင့်လာ ဖွင့်လာ ဒီမှာကြည့် ကျမတံခါးအစ ဒီလိုအစိတိုင် ရှမ်း no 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 ကျွန်တော်က ဘာတစ်ခုမှတော့ မထိရသေးဘူး ကျွန်တော်အခုဒီမှာ live မှာရှိတာပြီးသား ဘယ်သူ့ကိုတွန်းရမှာလဲမသိဘူး အုပ်ကြီးကို ကျွန်တော်ဒီကပေါက်ကလေးရပဲ မျက်နှာကြည့်ရပါရှင် ခဏလေးစောင့် ကျွန်တော်ကဖုန်းဆက်ထားလို့ အကို ခဏလေးပဲနော် မဟုတ် ကျမလည်းဆက်စရာရှိရလူရှိရလေနော် ဟုတ်ကဲ့ရှင် ဘာလို့ ကျမပထမတစ်ခေါက်မှာတော့ကလည်း ကြုံမိသွားလို့ပါနော် အကို အဲ့ဒါလေးတော့ သင်းကိုနားလည်ပေးပါလို့ မေတ္တာရပ်ခံပါရစေနော် ကျမပထမတစ်ခေါက်နော် မဟုတ်ဘူး 7 လပိုင်း 16 ရက်နေ့ည 10 နာရီခွဲမှာ ကျမအိမ်ကို ယူနီဖောင်းမပါဘဲနဲ့ လူငါးယောက်ဝင်လာတယ်ရှင့် အဲ့တော့ကလည်း ကျမမှာတစ်ယောက်တည်းဖွင့်ပေးလိုက်တယ် ပြီးတော့လည်း ဘာမှလည်းမဟုတ်ဘူး လူကိုနှစ်ချက်ရိုက်သွားပြီးတော့ မိုးလင်းမှပြန်သွားတယ် ဒါပေမဲ့ ဖွင့်ပေးလိုက်မိတာက ကျမသည် ကျမအမှားပေါ့ ကျမတစ်ယောက်တည်းရှိတဲ့အချိန်မှာ ကျမကိုခြိမ်းခြောက်တယ် ဒီလိုပဲ ဟိုဘာလဲ တနာရီခွဲကျော်မှာ ဘာလုပ်လဲ တံခါးကို ရိုက်ဖွင့်မလား ဖွင့်မလားဆိုပြီးတော့ ကျွန်တော်ကို ရိုက်ဖွင့်ပြီးတော့ ဖောက်ခဲ့တယ် 7 လပိုင်း 16 ရက်နေ့ည တနာရီခွဲ ဌာနဆိုင်ရာတာဝန်ရှိတဲ့လူအဖွဲ့စုံလာခြင်းဖြစ်ပါတယ် ဟုတ်ကဲ့ပါ မဟုတ် ကျမပြောတာက အကိုတို့လည်းနားလည်လေ။ လီၤပျံၤညါနီၤ, နီၣ်ဘၣ်လၢပဖိသၣ်ခါန့ၣ်နီၤ, ဖးဖီမုၢ်တကွၢ်မုၢ်ကန့ၣ်သ့ၣ်န့ၣ်နီၤ, အဝဲသ့ၣ်ဟဲဘျီဒ်န့ၣ် ဟဲစ့အဲၣ်စယံၤန့ၣ် ဟဲလၢဖးဖီမုၢ်တကွၢ်မုၢ်နီၤ. အဃိသတးန့ၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ အလီၤဂာ်တမျိးတမျာ်လီၤဒီးအလီၤပျံၤညါနီၤ. အဝဲန့ၣ် သ့သ့န့ၣ် အကဲဝဲဒၣ်သရုပ်ဆောင်မ့ၢ်နီၤ. ဘျီဒ်န့ၣ် what did they say နီၤ, အကဲဝဲဒၣ်နီၤ ပယီၤသုးတဝဲနီၤ ဟဲဖီၣ်အီၤမ့ၢ် အဃိသတးန့ၣ် ဟဲထီၣ်တကျီးအတြဲၤသ့ၣ်မတၤသ့ၣ်န့ၣ် အဝဲတအိးထီၣ်ဘၣ်. အဃိသတးန့ၣ် အသံကွၢ်ဒီးတဲလိာ်သးကန့ၣ်မ့ၢ်နီၤ. ဘျီဒ်န့ၣ် တဲဒၣ်လၢအပူၤကွံာ်တနံၣ်န့ၣ်နီၤ လါ September န့ၣ်နီၤ အဝဲန့ၣ် ပှၤဟဲကန့ၣ်တဘျီက့ၤနီၤ ဟဲနုာ်လၢ ဟဲနုာ်လီၤန့ၣ်ဆူၣ်လၢအဝဲသ့ၣ်ဟံၣ်ပူၤနီၤ. အဝဲအိးထီၣ်န့ၣ်တြဲၤဘျီဒ်န့ၣ် ဟးဃိဒၣ်မ့ၢ်ဝံၤန့ၣ် မၤဒၢၣ်ဒံးအီၤဒံးနီၤ. အဃိန့ၣ် တဘျီညါအံၤန့ၣ် က့ၤက့ၤဖီၣ်ဝဲအီၤက့ၤနီၤ တဲဝဲဒၣ်လၢအဂုာ်န့ၢ်ဝဲဒၣ်အ phone က့ၤ အဃိန့ၣ် ပကကွၢ်မ့ၢ်နီၤ. အိမ်မယ်လို့ထင်ပါတယ်နော်။ ဟုတ်ကဲ့ပါ။ ဟုတ်ကဲ့ပါ။ တာဝန်ရှိတဲ့သူတွေပြောတဲ့စကားကို ဟုတ်ကဲ့ ကျမလိုက်နာပါတယ် လိုက်နာပါတယ်။ အခုအကိုတို့လည်း ကျမကိုနည်းနည်းလောက်လေးနားလည်ပေးပါလို့ သင်ကဟိုမေတ္တာရပ်ခံတာပါရှင့်နော်။ ဟုတ်ကဲ့ပါ။ ဟုတ်ကဲ့ပါ။ ဟုတ် အတွေ့အကြုံရှိတော့ကြောက်နေတာ အမှန်တိုင်းပြောရရင်တော့ ဟုတ်ကဲ့ပါ။ အဲဒါကြောင့်မလို့ အမမိန်းမသားကိုအနိုင်ကျင့်ခြင်းလည်းမရှိပါဘူး။ ဟုတ်ပါတယ် နားလည်ပါတယ်။ ဒါပေမဲ့သင်ပြောတာ အခုပထမတစ်ခေါက်ကသင်ဒါမျိုးလေးကြုံသွားခဲ့လို့ အမၢပှၤအိးထီၣ်တြဲၤမ့ၢ်နီၤ ဒီးဒ်န့ၣ် တၢ်ပိာ်မုၣ်အီၤဒ်န့ၣ် တအိးထီၣ်န့ၢ်အီၤဘၣ် တဲဝဲဒၣ်လၢအဝဲပျံၤဒၣ်က့မ့ၢ်နီၤ လၢအပူၤကွံာ်တဘျီန့ၣ် ကဲထီၣ်ကန့ၣ်ယဲနီၤ. မ့မ့ၢ်အဝဲသ့ၣ်တဲအီၤဒ်န့ၣ် တမ့ၢ်လၢအဲၣ်ဒိးမၤနးအီၤပှၤပိာ်မုၣ်ဘၣ်ဒ်ဒ်န့ၣ် တဲ သင့်ကိုနားလည်ပေးပါလို့ အကိုတို့ကိုမေတ္တာရပ်ခံတာပါနော်။ ဟုတ်ကဲ့ပါ။ ကျွန်တော်တို့တာဝန်ရှိတဲ့အတိုင်းပြောတဲ့အချိန်မှာ ဟုတ် ကျွန်တော်တို့တာဝန်ရှိတဲ့လူတွေ တာဝန်ရှိတဲ့စကားပြောတဲ့အချိန်မှာ အမတာဝန်ရှိတဲ့ပြည်သူတယောက်အနေဖြင့် ဟုတ်ကဲ့ပါ။ လိုက်နာပေးပါ။ လိုက်နာပေးပါမယ်။ အကိုသင်ပြောတာကလည်း အခုတံခါးဖွင့်မယ် ဧည့်စာရင်းစစ်မယ် ဟုတ်ကဲ့ပါ။ ဖွင့်ပေးပါ။ ဟုတ်ကဲ့ပါ။ နော် အခုသင်ပြောချင်တာက အကိုတို့ခုနတုန်းက ငါဖြစ်လိုက်တဲ့အချိန်မှာ သင်ကပထမတစ်ချိန်အဲ့လိုမျိုးကြုံရတဲ့အချိန်မှာတော့ အခုလောလောဆယ်ကကြောက်သွားလို့ဒါ အကိုတို့ကိုတန်းပြီးတော့မဖွင့်ပေးသေးတာပါနော်။ ဟုတ်ကဲ့ပါ။ အဖွဲ့အစည်းတွေရော တာဝန်ရှိတဲ့ရဲတပ်ဖွဲ့အစုံပါပါတယ်။ အမတို့အခုမေတ္တာရပ်ခံနေပါတယ်။ ဟုတ်ကဲ့ပါ။ အမြန်ဆုံးဖွင့်ပေးပါ။ ဟုတ်ကဲ့ပါ။ ဖွင့်ပေးပါမယ်။ အမေဖွင့်ပေးလိုက်။ ဧည့်စာရင်းစာရွက်ပါလား။ ပါတယ်ပြီ ရပြီ။ I never wanna go live there နီၤ ပယီၤသုးမီၤစိရိၤမ့ၢ်အိၣ်ဒ်တလိၣ်တပ့ၤဘၣ်။ ရပါတယ်ရှင်။ ခုနကလေ အကို ဟို တစ်ချက် အုပ်ချုပ်ရေးမှူးမျက်နှာလေး သင်ကြည့်ပြရသေးရှင်။ ဦးဖြစ်သွားပြီလား။ ဟို သမီးတို့ပြောင်း ဟိုရက်က ဧည့်စာရင်းတိုင်တော့ ဦးမဟုတ်ဘူးနော်။ တခြားတစ်ယောက်ပါ။ ဟုတ် ဦးခင်မောင်လွင် မဟုတ်တော့ဘူးလား။ အော် ဟုတ်ကဲ့ပါ။ သင်တို့က ဦးခင်မောင်လွင်နဲ့သိလို့ပါနော်။ ရပါတယ်။ အကိုတို့ထဲဝင်မှာဆိုလည်း ဝင်လို့ရပါတယ်ရှင့်။ ဟုတ်ပါ အကို ကျွန်တော်ဖုန်း အဲ့လိုမျိုးမလုပ်နဲ့လေ။ သက်သေမနဲ့ ဟိုဖြစ်တာနော် အကို။ ဒါမျိုးလုပ်လို့ လုပ်ပိုင်ခွင့်မရှိဘူးလေ။ အဃိသတးန့ၣ်မ့ၢ်နီၤ အဝဲအိးထီၣ်တြဲၤထံၣ်ဃီန့ၣ်မၤဒ်လဲၣ်နီၤ အဝဲ ပှၤသ့ၣ်န့ၣ်လူဝဲဒၣ် phone မ့ၢ်ဝံၤန့ၣ်နီၤ တဲဒၣ်ဆိၣ်ဆိၣ်မ့ၢ်နီၤ မၢပှၤဖီၣ်တံၢ်အီၤမ့ၢ်နီၤ I know it's very scary နီၤ မ့မ့ၢ်ယၤဒ်နီၤ ပှၤဟဲတကျီတြဲၤကန့ၣ်ဒ် စံၣ်ထီၣ်လၢအလီၢ်ခံဖးလီၤနီၤ တလိၣ်နခီၣ်တဲဘၣ်နီၤ နကွၢ်စၢ်မ့ၢ် ကီၢ်ပယီၤဒီဘ့ၣ်န့ၣ်နီၤ အဝဲသ့ၣ်မၤလၢဖဲဘၣ်သးမၤလီၤ နလဲၤထီၣ်လၢကီၢ်ဘျီၣ်သ့ၣ်မတၤသ့ၣ်န့ၣ်နီၤ တရားသူကြီးမတၤသ့ၣ်န့ၣ် မၤထဲပယီၤသုးအတၢ်ဘၣ်သးလဲၤလဲၤလီၤဒီးနီၤ တလိၣ်ခီၣ်တဲဘၣ်နီၤ မ့ၢ်နၢ်ဟူလၢပှၤဟဲတီၢ်နဟံၣ်မဲာ်ညါတထံၣ်ဃီန့ၣ်နီၤ စံၣ်လၢလီၢ်ခံနီၤ စံၣ်ခူသူၣ်မ့ၢ်နီၤ အိၣ်ခိးတဲနီၤ အဃိသတးန့ၣ် က့ၤဖီၣ်အီၤလံမ့ၢ်နီၤ ဖဲအံၤန့ၣ် အဝဲန့ၣ် ဖဲအံၤန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်နီၤ တဲဒၣ်လၢအဝဲန့ၣ် အဝဲလဲၤအိၣ်ဝဲဒၣ်ဒီး အဘူးအတံၢ်မ့ၢ်နီၤ အဘူးအတံၢ်နီၤ ဘျီဒ်န့ၣ်နီၤ တဂီၤညါအံၤနီၤ ပယီၤသုးန့ၣ် လဲၤဖီၣ်အီၤလၢတၢ်ခံမ့ၢ်နီၤ တၢ်ခံ ဒီးဒ်န့ၣ် တဂီၤညါအံၤန့ၣ်နီၤ တဲဒၣ်ပှၤကိးဝဲဒၣ်အ phone သ့ၣ်မတၤသ့ၣ်တဟူလၢၤဘၣ်နီၤ လၢ 2021 အပူၤ လါ July အပူၤဖဲန့ၣ်စ့ၢ်ကီးနီၤ တဲဒၣ်လၢပယီၤသုးလဲၤဝဲဒၣ်လၢအဟံၣ်တဘျီန့ၣ်နီၤ မၤဒၢးစ့ၢ်ကီးဝဲဒၣ်အီၤနီၤ အဃိသတးန့ၣ် အဝဲသ့ၣ်လဲၤဖီၣ်ဝဲဒၣ်ဘၣ်န့ၣ် ယဲၢ်မ့ၢ်သ့ၣ်မတၤသ့ၣ်တပၣ်ဘၣ်နီၤ နကွၢ်စၢ်လဲၤဒၣ်လၢကျိသ့ၣ်မတၤသ့ၣ်နီၤ လီၤလဲၤလၢပှၤဟံၣ်မဲာ်ညါန့ၣ်နီၤ မၤတၢ်ကဲထွံၣ်ညါနီၤ တီၢ်ညါပှၤတြဲၤသ့ၣ်မတၤသ့ၣ် မၢပှၤအိးထီၣ်ကြဲးအီၤန့ၣ် တဲအသ့မးတဲဒၣ်လၢ ပတမၤနၤသုဘၣ်နီၤ ပတမၤပှၤပိာ်မုၣ်ဘၣ်ဒ်အံၤဒ်ဘၣ်နီၤ ပဟဲဒၣ်ဒီးပလဲၤသ့ၣ်နီၤ အထက်အရာရှိန့ၣ် အတဲမၤမၤလီၤန့ၣ် ယကနၣ်ယပှံၢ်ထီၣ်မးနီၤ နမ့ၢ်တဲန့ၣ်တဲဒၣ် ပှၤလၢအဖီခိၣ် ပှၤလၢတၢ်ဖီခိၣ်သ့ၣ် ကန့ၣ်သ့ၣ်နီၤ ဘျီဒ်န့ၣ် နကွၢ်စၢ်အဝဲအိးထီၣ်တြဲၤထံၣ်ဃီန့ၣ်မၤကလီၤနီၤ အလူၤန့ၢ်ဝဲဒၣ်အ phone နီၤ, အဂုၤန့ၢ်ဝဲဒၣ် phone, မ့ၢ်ဝံၤအီၤဒ်န့ၣ် မၢဝဲဒၣ်ပှၤဖီၣ်တံၢ်အီၤနီၤ, က့ၤတုၤန့ၣ် ကမၤဒၢၣ်ဝဲဒၣ်ဆံးအါလဲၣ် တသ့ၣ်ညါလၢၤဘၣ်နီၤ. အံၤန့ၣ် တဂီၤညါအံၤန့ၣ် တဲဒၣ်လၢအဝဲသ့ၣ်ကိး phone သ့ၣ်မတၤသ့ၣ်တဟူလၢၤဘၣ်နီၤ. အဃိန့ၣ်နီၤ ကီၢ်ပယီၤဝဲအံၤန့ၣ် တၢ်ဘံၣ်တၢ်ဘၢတအိၣ်နီတစဲးဘၣ်နီၤ, တၢ်ဘံၣ်တၢ်ဘၢသ့ၣ်တအိၣ်နီတစဲးဘၣ်. တဘၣ်ဆိကမိၣ်လၢ နအိၣ်လၢဟံၣ်ပူၤဃီပူၤန့ၣ် တၢ်ဘံၣ်တၢ်ဘၢအိၣ်တဂ့ၤ, တဘၣ်ဆိကမိၣ်လၢနတဒုးတၢ်ဘၣ်အဃိန့ၣ် တၢ်ဘံၣ်တၢ်ဘၢအိၣ်တဂ့ၤနီၤ. မ့ၢ်သ့န့ၣ်မ့ၢ်နီၤ ပှၤမုၢ်ပှၢ်သ့ၣ်မတၤသ့ၣ်ဒၣ်လဲာ်နီၤ ဘၣ်ထီၣ်သုးတၢ်မၤလိကိးဂၤဒဲးနီၤ, လၢကဒီသဒၢလီၤနီၢ်ကစၢ်သးတဂၤအဂီၢ်မ့ၢ်နီၤ. အဃိသတးန့ၣ်မ့ၢ်နီၤ လီၤသးကညီၤညါမ့ၢ်နီၤ, ဘၣ်သးထံၣ်ပယီၤမုၣ်တဂၤန့ၣ်ယ့ၣ်, အဝဲအမံၤလၢသ့သ့မ့ၢ်နီၤ, အဝဲန့ၣ် မ့ၢ်အလီၤပျံၤညါ နဘၣ်သးထံၣ်လၢအဂီၢ်နီၤ, ခီယက share န့ၢ်ဝဲဒၣ်သုဝဲန့ၣ်လၢဖဲဖဲ ယက screen share န့ၢ်ဝဲဒၣ်သုမ့ၢ်နီၤ. Chrome, Chrome အံၤမ့ၢ်နီၤ, နထံၣ်ဧါနီၤ, အဝဲန့ၣ်သ့သ့မ့ၢ်နီၤ. တပ်မတော် should rule their own state, don't interfere too much. They don't even have their own state နီၤ. ပယီၤသုးတဖၣ်န့ၣ်နီၤ ကပၢမတၤဒ်လဲၣ်နီၤ, အကီၢ်စဲၣ်အကီၢ်တၢ်မနုၤမတၤမးတအိၣ်ဘၣ်နီၤ, ပှၤကမျၢၢ်တဂၤမးတထီခါအဝဲသ့ၣ်ဘၣ်မ့ၢ်နီၤ. လီၤပျံၤဒိၣ်မးနီၤ, ကီၢ်ပယီၤဝဲအံၤန့ၣ် သးကညီၤနီၤ, ပိာ်မုၣ်ပိာ်မၢၤသ့ၣ်တဖၣ်နီၤ တၢ်ဘံၣ်တၢ်ဘၢတအိၣ်ဘၣ်. နအိၣ်လၢနကစၢ်ဟံၣ်ဃီမး တၢ်ဘံၣ်တၢ်ဘၢတအိၣ်ဘၣ် ဒ်ဆိကမိၣ်စၢ်ကွၢ်နီၤ. ပှၤလၢအတဲဒၣ်လၢ ခိၣ်နၢ်တနီၤနီၤန့ၣ်နီၤ, ပှၤခးပယီၤတအဲၣ်ဘၣ်နီၤ, ပယီၤသုးဟဲတုၤလၢနဃိးခီၣ်ထံးလံမးန့ၣ်နီၤ, တပျဲလၢပှၤကခးဘၣ်နီၤ, ထံၣ်ဧါနီၤ. အဝဲန့ၣ်ပှၤအိၣ်လၢပှၤကစၢ်ဟံၣ်ကစၢ်ဃီလီၤ, ပှၤတမၤနီတမံၤဘၣ်န့ၣ်နီၤ, ပှၤလဲၤယူလီၤညါလၢပှၤဟံၣ်ပူၤဃီပူၤညါနီၤ, တၢ်ဘံၣ်တၢ်ဘၢတအိၣ်နီတစဲးဘၣ်နီၤ. အကစၢ်အပှၤသ့ၣ်မးန့ၣ် တတူၢ်လိာ်အဝဲသ့ၣ်ဘၣ်အဃိသတးန့ၣ် they can't rule anything. အဝဲန့ၣ် အကစၢ်အပှၤမးတအိၣ်ဘၣ်, they don't have any people that support them နီၤ, အိၣ်လီၤအကစၢ်အဖိမါသ့ၣ်မးနီၤ. Okay နီၤ, ပကစးကွၢ်ဝဲဒၣ် video ထံၣ်နီၤ, တၢ်ဘှံး သးမံညီၤဒ်န့ၣ်နီၤ တဲဒၣ်လဲၤကိးဝဲဒၣ် သးမံညီၤမိၢ် သးမံညီၤမိၢ်တဲအီၤ နဘၣ်အုၣ်သံမ့ၢ်နီၤ အဃိသတးန့ၣ် က့ၤမၤ exercise လဲၤလူၤ ယကွၢ်နီၤ, ပှၤတဂၤအံၤ, ပှၤတဂၤအံၤန့ၣ် အခီၣ်တူၢ်တခီနီၤ အမၤတၢ်လဲၤလူၤနီၤ အဃိသတးန့ၣ် ပှၤအိၣ်တနီၤနီၤနီၤ အဝဲန့ၣ် အကၢၣ်ဘၣ်ဒ်န့ၣ် အဟ့ၣ်ဝဲဒၣ် excuse တမံၤတမံၤမ့ၢ်နီၤ ယမၤတသ့ဘၣ် ယမၤတကဲဘၣ် တၢ်မနုၤမတၤသ့ၣ်နီၤ အဃိသတးန့ၣ် ပှၤတနီၤနီၤန့ၣ် နကွၢ်စၢ်ပှၤဃ့အီၣ်တၢ်တနီၤန့ၣ်နီၤ အကၢၣ်နီၤ လၢအမဲရကၤန့ၣ်နီၤ ပှၤတနီၤနီၤဒ်န့ၣ် အဘူးတဂ့ၤတီတဂ့ၤဒီး တၢ်ကဲထီၣ်ကမူးကမၣ်ဒီး ကဲထီၣ် homeless အိၣ်နာ်က့ ပှၤအိၣ်ဝဲဒၣ်အါမးလၢနီၤ တအဲၣ်ဒိးဟံး responsible ဘၣ်နီၤ စံးတၢ်န့ၣ် တအဲၣ်ဒိးဟ့ၣ်မ့ၣ်အူလၢ တအဲၣ်ဒိးအိၣ်ဒီးဟံၣ်ဃီမုၢ်မုၢ်နီၢ်နီၢ် တအဲၣ်ဒိးဖံးတၢ်မၤတၢ် အကဲ homeless အိၣ်ဒီဒူၣ်မ့ၢ်နီၤ ပှၤကၢၣ်မ့ၢ်နီၤ မ့ၢ်ဘၣ်တဲန့ၣ် အဃိန့ၣ်နီၤ ယကွၢ်ဝဲဒၣ်ပှၤခီၣ်တူၢ်တဂၤအံၤန့ၣ်နီၤ ဒုးသ့ၣ်နီၣ်ယၤလၢနီၤ တၢ်လၢနမ့ၢ်သးအိၣ်သးဆူၣ်န့ၣ် နမၤန့ၢ်ခဲလၢာ်လီၤနီၤ no excuse လီၤနီၤ. လၢန့ၣ်ဖိသၣ်မုၣ်ဖိပုၢ်ဝဲဒၣ်ပုၢ်ဖိနီၤ အဝဲန့ၣ် ပှၤလၢအကဲဝဲဒၣ်ဝဲၢ်ဒိၣ်သ့ၣ်တဖၣ်နီၤ ဘၣ်ကွၢ်က့ၤအပုၢ်သ့ၣ်မနုၤသ့ၣ် ယဆံးခါန့ၣ်က့ ဖိသၣ်တဂၤန့ၣ်နီၤ ကါဖးဒိၣ်တခိၣ်န့ၣ် ဘူးက Mango Bill. ကွၢ်ကွၢ်ကွၢ် တၢ်တဂၤအံၤန့ၣ် ကွၢ်နီၤ ယတတဲသ့ဘၣ် ကွၢ်ကံ ပှၤလီၤထွံသံ အလဲၤဒိလီၤခိၣ်သၣ်ခံဒီး ဆိကမိၣ်လၢအသံမး, ပှၤဟဲကွၢ်ဒီဒူၣ်ဂၤတိယါဒီးတၢ်ဂီၤ ပှၤမုၢ်ကၢၢ်ဂၤန့ၣ်ယါ ပှၤဆိကမိၣ်လၢအသံမးနီၤ, ပှၤဟဲကွၢ်ဒီဒူၣ်ပှၤ video ညါ, အဝဲတသံဘၣ်ဂဲၤဆၢထၢၣ်ဘၣ်ဒ်န့ၣ်, မ့ၢ်ဆ့ဒၢ, okay, တၢ်မလဲၤမျါတဂၤအံၤနာ်က့ တကွၢ်ခိၣ်ကွၢ်ခံဘၣ် လၢ ယခိၣ်သးဃံမ့ၢ်ဆိကမိၣ်ဒီးဝဲန့ၣ် ခိၣ်နၢ်လၢအမၤ NCA သ့ၣ်တဖၣ်န့ၣ် ယခိၣ်သးဃံနၢဃိန့ၢ်ညါတလီၤဆီဒၣ်ပှၤတဂၤအံၤဘၣ်. အမၤခိၣ်သးဃံကလဲၣ်သ့ၣ်ညါဘၣ် မ့ၢ် ကတၢၢ်လံ ယကွၢ်လၢပှၤခိၣ်သးဃံနၢဃိထီၣ်ခါန့ၣ် ယကိးမွဲတကဲဒီးနီၤ, မ့ၢ်ဆိကမိၣ်ထီၣ်အဝဲန့ၣ် ထံလီၢ်ကီၢ်ပူၤတၢ်ဂ့ၢ်န့ၣ် ခိၣ်သးဃံနၢဃိထီၣ်အကဲမးပှၤမုၢ်ကၢၢ်တဂၤန့ၣ်လီၤ. Okay, တၢ်ဘျုးကိးဂၤဒဲးလီၤနီၤ, နၤလၢအဂ့ၤကိးဂၤဒဲး, ခဲမုၢ်ဆ့ၣ်န့ၣ် ဘၣ်ဂဲၤထၢၣ်လၢ 7 နၣ်ရံၣ်ညါနီၤ, အဃိသတးန့ၣ် ကနုာ်လီၤမံလီၤနီၤ, နၤလၢအဂ့ၤကိးဂၤဒဲး, ယဂ့ၤဘၣ်လၢ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်လီၤနီၤ. Bye.